ကညီအတၢ်ဟူးတၢ်ဂဲၤစးထီၣ် 1949 နံၣ် တုၤခဲအံၤ ကညီစုကဝဲၤတၢ်ပၢၢ်ဆၢအတၢ်ဂ့ၢ်တၢ်ကျိၤတဖၣ်. အခိၣ်တၢ, စုကဝဲၤတၢ်ပၢၢ်ဆၢစးထီၣ်ဒီးတၢ်မၤနၢၤဖးဒိၣ်. တုၤမ့ၢ်ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဝံၤအလီၢ်ခံ, ကညီတဖၣ်စးထီၣ်ဃ့ထံဃ့ကီၢ်, ကညီတဖၣ်မ့ၢ်ပှၤအဲၣ်တၢ်ခုၣ်တၢ်မုာ်အသိး, ဂဲၤလိာ်ဝဲလၢသဲစးတၢ်ဘျၢအကျဲန့ၣ်လီၤ. ဘၣ်ဆၣ်, ဖဆပလပဒိၣ်တခီ တဟ့ၣ်ကညီအတၢ်ဃ့အမဲာ်ညါ, အဝဲသ့ၣ်အခိၣ်အနၢ်အါဂၤ ကတိၤတၢ်ဆူဆါပနၢ်ဒုးစလဲၣ်ဒီး စံးဝဲမ့ၢ်ကညီတဖၣ်အကီၢ်အိၣ်ဘူးတဘျီဘျီဧါ. ကညီမ့ၢ်အဲၣ်ဒိးအကီၢ်အိၣ်ဒၣ်ကဘၣ်တုၤဝဲလီၤ. အမဲာ်ညါ ပၢၢ်အၢပၢၢ်သီကညီဖိတဖၣ် မၤဃံးမၤကီထီၣ်ကညီဖိတဖၣ်အကလုာ်ကလုာ်အဃိ, ကညီဖိတဖၣ်ဘၣ်စးထီၣ်ဒုးအိၣ်ထီၣ် KNDO ကညီဂၢၤသးတဖၣ်လၢ တၢ်ခုကယာ်လီၤက့ၤသးအဂီၢ်ဒီး အလီၢ်မ့ၢ်အိၣ် ကအံးလီၤကွၢ်လီၤအသး လၢစုကဝဲၤတၢ်ပၢၢ်ဆၢအဂီၢ်န့ၣ်လီၤ. ဖဆပလပဒိၣ်စ့ၢ်ကီး ဒ်သိးကမၤသဘှံးကညီဖိတဖၣ်ခဲလၢာ် တချုးဒံးလၢကညီဖိတဖၣ်အဂံၢ်ဘါဒိၣ်ထီၣ်ဂ့ၤထီၣ်ဒံးဘၣ်န့ၣ် သုးကျဲၤစ့ၢ်ကီးတၢ်ဒုးမၤဟးဂီၤကညီဖိတဖၣ်အဂီၢ်န့ၣ်လီၤ. လၢအဝဲသ့ၣ်အတၢ်ကျဲၤခူသူၣ်အီၣ်ဆါတၢ်ဒုးသုးအပူၤန့ၣ် အဝဲသ့ၣ်ဒွးပာ်ဝဲကညီဖိတဖၣ်အနီၣ်ဂံၢ်အိၣ်တၢ်အလီၢ် အဂံၢ်အဘါတမ့ၢ်ထဲလၢကီၢ်ပယီၤလၢ်ခီအအိၣ်ဘၣ်. မ့မ့ၢ်ကညီဖိလၢကီၢ်ပယီၤဒီဘ့ၣ်ညါ ဒီးအတၢ်ကျဲၤအပူၤ ဒ်သိးကမၤနၢၤကညီအဂီၢ်န့ၣ် လၢအသုးမုၢ်အိၣ်ပာ်တ့ၢ်လံတဖၣ်အမဲာ်ညါ ကဒုးအိၣ်ထီၣ်သုးလီၤဆီအသီခဲလၢာ် 25 ရ့ၣ်ဖဲ 1948 အပူၤ အစဲၤခံကတၢၢ်န့ၣ်လီၤ. ဒ်ဖဆပလအတၢ်ကျဲၤအိၣ်အသိး ဖဲ 1949 နံၣ် လါယနူၤအါရံၤ 28 သီန့ၣ် ထီၣ်ဒုး KNU လီၢ်ခၢၣ်သးဝဲၤလီၢ်ဒီး ကညီတဖၣ်ဖဲဝ့ၢ်တကူၣ်စါယီၤသထ့ကိကဝီၤလီၤ. ဖဲ 1949 နံၣ် လါယနူၤအါရံၤ 31 သီဝီၤဝီၤန့ၣ် ထီၣ်ဒုး KNDO လီၢ်ခၢၣ်သးဖဲအ့စ့ၣ်ဝ့ၢ်ဒီး နံၤအဝဲန့ၣ် အဝဲသ့ၣ်အဘိးဘၣ်ပာ်ဖျါထီၣ်ဝဲဒၣ်လၢ KNDO ဒီး MNDO ကညီဒီးမိၢ်ဂၢၤသးကရၢတဖၣ် မ့ၢ်ကရၢတဖိးသဲစးဘၣ်န့ၣ်လီၤ. ကညီတဖၣ်တဒိလီၤအကီၢ်ဒ်လၢစါယီၤအသိးလၢၤဘၣ်. မ့မ့ၢ်ခီၣ်ဆၢဒုးဆၢဒုၣ်ဒါတဖၣ်ဒူဒူ ဒီး KNDO လီၢ်ခၢၣ်သးစ့ၢ်ကီး ဟ့ၣ်လီၤတၢ်ကလုၢ်ဆူကညီလၢကီၢ်ပူၤခဲလၢာ် ကဂဲၤဆၢထၢၣ်ဒုးပၢၢ်ဆၢထီဒါအဃိ ကညီစုကဝဲၤတၢ်ပၢၢ်ဆၢတၢ်ဒုးစးထီၣ်ဝဲဒၣ်န့ၣ်လီၤ. ဒီးလါယနူၤအါရံၤ 31 သီ ဘၣ်တၢ်သ့ၣ်ညါပာ်ကဲအီၤဒ်ကညီတၢ်ပၢၢ်ဆၢအမုၢ်နံၤအသိးန့ၣ်လီၤ. တုၤမ့ၢ်ကညီစုကဝဲၤတၢ်ပၢၢ်ဆၢတၢ်ဒုးစးထီၣ်ဒီး ကညီဒီကလုာ်ညါလၢတၢ်လီၢ်ကိးပူၤဒဲး ဂဲၤဆၢထၢၣ်သကိးဝဲဃူဃူလၢ တၢ်ဒုးတၢ်လၢအတၢ်အိၣ်မူအိၣ်ဂဲၤဒီး အတၢ်သဘျ့အဂီၢ်န့ၣ်လီၤ. ကညီလၢအဖံးမၤတၢ်လၢဒုၣ်ဒါအတၢ်ပၢတၢ်ပြးအပူၤတဖၣ်, ဒီးကညီလၢဒုၣ်ဒါအသုးအသံၣ်တဖၣ် နုာ်လီၤသကိးဝဲလၢကညီတၢ်ပၢၢ်ဆၢတၢ်ဒုးအပူၤန့ၣ်လီၤ. တကးဒံးဘၣ် ကလုာ်လၢအမၤသကိးတၢ်ဒီး ကညီဒ်ကရ့ၣ်နံၤ, မိၢ်, ပအိၣ်, ပတုၤလၢကခ့ၣ်, ခၠီ, လါဟူၣ်တဖၣ်အါဖုအါဂၤ, ဒီးကလုာ်ဂၤလၢအအိၣ်လၢကညီအသိးအကျါဒ်ယိၤတဖၣ် နုာ်လီၤဒုးသကိးတၢ်ဒီးကညီတဖၣ်အဃိ, ကညီတဖၣ်ဒုးမၤန့ၢ် ဒုၣ်ဒါအတၢ်လီၢ်တၢ်ကျဲ ဒူသဝီ ခူဝ့ၢ်တဖၣ်ချ့မးဒီး လၢ 6 လါအတီၢ်ပူၤ မ့တမ့ၢ်ဘၣ်လၢဝ့ၢ်ဒိၣ်စှၤဖျၢၣ်ဘၣ်ဒီး ကညီတဖၣ် မၤန့ၢ်ခူဝ့ၢ်တၢ်လီၢ်တၢ်ကျဲလၢ ကညီဃ့ဝဲဒ်ကညီကီၢ်အသိးတဖၣ်ခဲလၢာ်တကးဘၣ်အမဲာ်ညါ ထီၣ်ဒုးမၤန့ၢ်ခူဝ့ၢ်တၢ်လီၢ်တၢ်ကျဲလၢကီၢ်ပယီၤထးခီဒီးယိၤကီၢ်ပူၤ ဝ့ၢ်ဒ်ပျ့ၤမနါ, ယမဲသ့, ပျီၣ်ဘှဲၣ်, မိထံလာ်, ကၠီၣ်စဲၣ်, မါတလ့, မ့ၢ်မျိ, တီၣ်ကၠံ, ကလီဒီးအဂၤတဖၣ်န့ၣ်လီၤ. ဘၣ်ဆၣ်ခူဝ့ၢ်တၢ်လီၢ်တၢ်ကျဲတဖၣ်အံၤ တမ့ၢ်တၢ်လီၢ်လၢကညီတဖၣ်ဃ့ဝဲအဃိ ကညီတဖၣ်တဟံးဃာ်တၢ်လီၢ်အံၤဘၣ်. မ့မ့ၢ်အးလီၤက့ၤဝဲဆူ ပှၤပၢၢ်ဆၢတၢ်ဖိအဂၤတဖၣ်အစုပူၤန့ၣ်လီၤ. တၢ်မၤနၢၤဖးဒိၣ်ချ့မးတဖၣ်အံၤ မ့ၢ်တၢ်လီၢ်ကမၢကမၣ်အလီၢ်ဖးဒိၣ်အဃိ ပကပာ်ဖျါထီၣ်က့ၤတနီၤလၢတၢ်ကွဲးနီၣ်ကွဲးဃါအဂီၢ်န့ၣ်လီၤ. တၢ, အ့စ့ၣ်တၢ်ဒုး, အ့စ့ၣ်မ့ၢ် KNDO ဝဲၤလီၢ်ခၢၣ်သးဒီး တမ့ၢ်ထဲ KNDO ခိၣ်နၢ်တဖၣ်အိၣ်ဝဲဘၣ်. မ့မ့ၢ် KNU လီၢ်ခၢၣ်သးခိၣ်နၢ်အါဂၤဒ် စီၤဘးအူကၠံ, စီၤစဲခ့ၣ်, ဟဲထၢၣ်သးမှ့, မါဘၣ်စၣ်, စကီၤမီလ့, စီၤဘဲလ့ၣ်, အူစၣ်ဒီး ဖဲန့ၣ်အခါ မါက့အိၣ်ဝဲစ့ၢ်ကီးန့ၣ်လီၤ. အဃိဒုၣ်ဒါတဖၣ်ပာ်လီၤအသးလၢ ကထီၣ်ဒုးမၤသဘှံးကွံာ်အ့စ့ၣ်ဒီး ကညီခိၣ်နၢ်ဃုာ်ဒီးကညီဖိစိာ်စုကဝဲၤဖဲန့ၣ်တဖၣ်လၢ 3 သီအတီၢ်ပူၤန့ၣ်လီၤ. ဒုၣ်ဒါတဖၣ်ထီၣ်ဒုး KNU လီၢ်ခၢၣ်သးလၢ ဝ့ၢ်တကူၣ်စါကၠီဝံၤ ကဝီၤတံၢ်ဃာ် အ့စ့ၣ်လၢခိဒီးလၢထံစ့ၢ်ကီးဒီးစးထီၣ်ဒုးအီၤန့ၣ်လီၤ. ကညီဖိတဖၣ်ဖဲတၢ်အိၣ်ဒီးအီၤ ခီၣ်ဆၢဒုးဆၢဝဲလၢ 1 နံၤသီအတီၢ်ပူၤ ဆီၣ်ဖျိကွံာ်ဒုၣ်ဒါလၢအဟဲဒုးအီၤတဖၣ်ခဲလၢာ်လီၤ. မုၢ်ဆ့ၣ်ထီၣ်တနံၤ ထီၣ်ဒုးမၤန့ၢ်အ့စ့ၣ်ဒီဝ့ၢ်ဒီး တုၤလၢသမဲကညီကဝီၤဒီးသမဲကျဲဖးဒ့ မၤန့ၢ်အ့စ့ၣ်ဃိာ် လ့မဲာ်အူစဲးကဟၣ်အလီၢ် ဖၠါ ဘုစဲးဂီၢ်မုၢ်လၢ လၢ်ကျိနံၤခဲလၢာ်န့ၣ်လီၤ. လါဖ့ၤဘြူၤအါရံၤ 2 သီ ကညီဖိတဖၣ်နုာ်လီၤ မ့ၢ်ကလၤဒိၣ်ကဘီယူၤပျီ မၤန့ၢ်ကဘီယူၤသ န့ၢ်ဒီးသုးအလီၢ်အကျဲတဖၣ်ခဲလၢာ်လီၤ. ကညီဖီၣ်စုကဝဲၤလၢအအိၣ်လၢမ့ၢ်ကလၤဒိၣ်တဖၣ် ဒ်မျိာ်သုး နီၣ်နဲၣ်ဖျါဒီးတၢ်ဘှီကျိသၣ်မျိာ်သၣ်အလီၢ်တဖၣ် ခဲလၢာ်ပိာ်ထီၣ်ကညီတဖၣ်အခံဆူ အ့စ့ၣ် ကညီမၤန့ၢ်ကျိ တၢ်စုကဝဲၤကျိချံပှာ်သၣ် သုးအပီးအလီဂီၢ်မုၢ်စ့ၢ်ကီးန့ၣ်လီၤ. မ့မ့ၢ်ကဘီယူၤတဖၣ်န့ၣ် ကညီတမၤဟးဂီၤအီၤဘၣ်. ဆီသုးမုၢ်တဖၣ်ဖဲန့ၣ်အခါ တမၤတံာ်တာ်ကညီဖိတဖၣ်ဘၣ်. မ့မ့ၢ်သံကွၢ်ဒံးဝဲလၢ ကဘၣ်ပိာ်ကညီအခံဧါ, ဒီးကညီစံးဆၢဝဲလၢ အဝဲသ့ၣ်တဖၣ်ကအိၣ်ဒၣ်အတၢ်ဒီး တဟဲက့ၤကိးအဝဲသ့ၣ်တဖၣ်ဘၣ်. လၢခံတုၤတၢ်ဒုးဆူၣ်ထီၣ်ဒီး ပှၤလၢအဒုးထီဒါကညီဆူၣ်ကတၢၢ် သံအါကတၢၢ် မ့ၢ်ဆီသုးရ့ၣ်တၢအံၤဒီး ကဘီယူၤလၢကညီတဒွဲၣ်ကွံာ်တဖၣ်စ့ၢ်ကီး ဟဲတ့ၢ်လီၤမ့ၣ်ပိၢ် မၤဘၣ်ဒိတၢ်တဆံးတြါစ့ၢ်ကီးဘၣ်. မ့ၢ်လၢကညီမၤန့ၢ်အ့စ့ၣ်ဒီး ကဲထီၣ်တၢ်ဘၣ်ယိၣ်လၢဝ့ၢ်တကူၣ်အဂီၢ်အဃိ ဒုၣ်ဒါက့ၤကိးက့ၤအသုးခိၣ်ဒိၣ်တဘျုးဂၤလၢ ကဟဲတီခိၣ်ရိၣ်မဲတၢ်ဒုးဖဲအ့စ့ၣ်လၢအကျါ ပာ်ဃုာ်ဒီးသုးခိၣ်ဒိၣ်စိစီကၠီၣ်စိ လၢကီၢ်ပယီၤထးခီ, သုးခိၣ်ဒိၣ်စီၤဖရဲၣ် အောင်ဖေလှမောင် မီၣ်လွံၢ်တဖၣ်စ့ၢ်ကီးပာ်ဃုာ် ဒုၣ်ဒါလဲၤအိၣ်က့ၤသုးရ့ၣ်ယဲၢ်လၢ အပာ်ဝဲဖဲရခၢၣ်ကီၢ်လၢကဘီယူၤ ကိးထီၣ်ကၠိဖိတဖၣ် လီၤဆီဒၣ်တၢ် ဖၠၣ်စိမိၣ်ကၠိဖိတဖၣ်ဒီး လၢခံထံၣ်လိာ်အသးဒီး စုဝါသိၣ်ဒူတဖၣ်လၢ တၢ်ကမၤသကိးတၢ်အဂီၢ်စ့ၢ်ကီးလီၤ. အဝဲသ့ၣ်တဖၣ်ကဝီၤဃာ်ကညီတဖၣ် ခးနုာ်ကညီအိၣ်တၢ်ဆိးတၢ်အလီၢ်တဖၣ်လၢ မျိာ်လၢထံလိခိၣ် မီထၣ် တ့ၢ်လီၤမ့ၣ်ပိၢ်ခးလီၤဝဲစံကျိအကလုာ်ကလုာ်န့ၣ်လီၤ. ကညီတဖၣ်မၤလိာ်ကညီသုးရ့ၣ်တၢလၢတီအူ ဒီးသုးရ့ၣ်ခံလၢပံာ်တခီ ဒ်သိးကဟဲလီၤမၤစၢၤတၢ်ဒုးန့ၣ်လီၤ. သုးရ့ၣ်တၢဟဲလီၤဝဲခံဘျီဘၣ်ဆၣ် ဃၣ်ကွံာ်ဝဲဖဲတၢ်ဒုးဖယါကၠံဒီး ဘၣ်ဂုာ်က့ၤအခံ, သုးရ့ၣ်ခံဟဲတုၤလီၤဖဲကၠိပ့ၤကီဒီး လီၤမုၢ်ပြံပြါကွံာ်ဝဲလီၤ. မ့ၢ်နာ်သက့ KNDO အိၣ်လၢတီအူလၢအဘၣ်တၢ်တီခိၣ်ရိၣ်မဲအီၤလၢထီပျိၢ်, ဒီး KNDO ဒီး MNDO လၢသထိၣ်တခီ လၢအဘၣ်တၢ်တီခိၣ်ရိၣ်မဲအီၤလၢ ဘိမီၣ်ညိဒီးတၢ်ကပီၤတဖၣ် တုၤလီၤဝဲဒီးအဝဲသ့ၣ်ဒုးသကိးတၢ်တုၤကညီတဖၣ်ဂုာ်က့ၤအခံတစုန့ၣ်လီၤ. အ့စ့ၣ်အိၣ်ဒၣ်လၢဝ့ၢ်တကူၣ်ဟီၣ်ကဝီၤအပူၤ ဘၣ်တၢ်ကဝီၤတံာ်ဃာ်အီၤ ဝံၤကပၤလၢာ် တၢ်ဒုးတဖၣ်ဆူၣ်မးကိးနံၤဒဲး လီၤဆီဒၣ်တၢ်လၢ သမိုင်းခွဲးယာ် ရီဘၢၣ်ကျီ အူစဲးခ့နးသီခါကၠိဒီး စီၤဘှါကၠံကိတဖၣ်န့ၣ်လီၤ. ဒုၣ်ဒါတဖၣ်သံဂီၢ်မုၢ် အပှၤသုးဖိတဖၣ်ထီၣ်တၢ်ဒုးတဘူၣ်လၢဒၣ်လဲာ်ဒီး န့ၢ်ဝ့အကစၢ် ဘၣ်လူသဆၣ်ထီၣ်က့ၤအသုးမုၢ်တဖၣ်ဒ်သိးကတုၤတၢ်ဆူညါန့ၣ်လီၤ. တၢ်ဒုးယံာ်ထီၣ်ဆူၣ်ထီၣ် တၢ်အီၣ်မိၢ်ပှၢ်ဒ်ဃုသးအိၣ်ဒၣ်ကယၢၢ်ဘၣ်ဆၣ် တၢ်ဂၤတအိၣ်ဘၣ်. ကအီမိၢ်ခွါဝီၤ ကသံၣ်ညါသူတအိၣ်သနာ်က့ ကညီဖိတဖၣ်ခီၣ်ဒုးဒုၣ်ဒါအတၢ်ထီၣ်ဒုးဖးဒိၣ်တဖၣ်ဆူၣ်ဆူၣ် ဘၣ်ဆၣ်လၢခံကတၢၢ် ကျိချံကျိသၣ်တအိၣ်လၢၤဒီး ကွၢ်လၢ်ကညီလၢတၢ်လီၢ်အဂၤတဖၣ် ဟဲလီၤဒုးဆၢတၢ်အဂီၢ်တညီလၢၤအဃိ လၢဒုၣ်ဒါခိးတၢ်အကထၢကထၢအပူၤ ကညီတဖၣ်အကဘီသိဖိတအိၣ် ချံထိတအိၣ် လၢအိၣ်လီၢ်အပူၤ ဂုာ်က့ၤအလီၢ်ခံပှဲၤဒီးတၢ်မၤနၢၤဖဲ 1949 နံၣ် လါမ့ၤ 21 သီအနၤန့ၣ်လီၤ. လါမ့ၤ 22 သီန့ၣ် ဒုၣ်ဒါမၤန့ၢ်က့ၤအ့စ့ၣ် ဒီးတၢ်ဒုးလၢအ့စ့ၣ်ယံာ်ဝဲ 111 သီန့ၣ်လီၤ. ခံ, မုၢ်ထီၣ်တၢ်ဒုးတဖၣ် လၢမုၢ်ထီၣ်တခီ မ့တမ့ၢ်လၢဘျံးတဝဲၢ်ကီၢ်ရ့ၣ်ဟီၣ်ကဝီၤဘၣ်ဒီး တုၤမ့ၢ်ကညီတၢ်ပၢၢ်ဆၢစးထီၣ်န့ၣ် ကညီဖိတဖၣ် ထီၣ်ဒုးမၤန့ၢ်တၢ်လီၢ်တၢ်ကျဲလၢကညီဖိဃ့ဝဲတဖၣ်ခဲလၢာ်ပစံးသ့န့ၣ်လီၤ. လၢဘျံးတဝဲၢ်တခီ မ့ၢ်လၢကညီခိၣ်နၢ်တဖၣ် တၢ်ပီၢ်ဆိအီၤတနီၤအဃိ ကညီစိာ်စုကဝဲၤဒ် UNP တဖၣ်ခဲလၢာ် တၢ်ဟံးန့ၢ်ကွံာ်အတၢ်စုကဝဲၤဒီး တၢ်ဆှၢအီၤဆူဝ့ၢ်တကူၣ်တနီၤ KNDO အိၣ်တ့ၢ်တဖၣ် တၢ်တီခိၣ်ရိၣ်မဲအီၤတအိၣ်လၢၤအဃိ တနီၤသတးဒီး တၢ်ဟူးတၢ်ဂဲၤဆံးစှၤဝဲန့ၣ်လီၤ. တုၤတၢ်ဒုးစးထီၣ်ဒီး မ့တမ့ၢ်လၢမီၣ်လမၠဲၣ်တဝ့ၢ်ဘၣ်ဒီး ကညီဖိတဖၣ်မၤန့ၢ်တၢ်လီၢ်လၢမုၢ်ထီၣ်အံၤခဲလၢာ် ဒီးကျဲးစၢးလဲၤလီၤဝဲဆူဝ့ၢ်တကူၣ်လၢတၢ်မၤစၢၤက့ၤကညီလၢအ့စ့ၣ်ဒီး တၢ်ဒုးန့ၢ်ဝ့ၢ်တကူၣ်အဂီၢ်န့ၣ်လီၤ. ပှၤလဲၤလီၤဒုးတၢ်ဆူကလံၤထံးတခီ အခီၣ်ထံးကတၢၢ်တဘျီ ဘၣ်တၢ်တီခိၣ်ရိၣ်မဲအီၤလၢ သုးခိၣ်စီၤဖ့ၣ်လၢကညီသုးရ့ၣ်တၢဒီး သုးခိၣ်ထီပျိၢ်လၢတီအူကရ့ၣ်နံၤ KNDO န့ၣ်လီၤ. ခီဖျိတၢ်ဆဲးကျိးလိာ်သးဒီး ဒုၣ်ဒါကညီသုးခိၣ်လၢ ညောင်လေးပင်အဃိ လဲၤခီဘၣ်ဝဲဂ့ၤဂ့ၤ တုၤနၢဒုၣ်ဒါတဖၣ်ဖဲပၠိၣ်တစၢ်ဒီး ဒဲးအူဝံၤ တုၤလီၤကဒီးဖယါကၠံဒီး ဒုၣ်ဒါတဖၣ်ဃ့ၢ်ကွံာ်န့ၣ်လီၤ. ဒုၣ်ဒါအပဒိၣ်ပပှၢ်ဒီး အခူဖိဝ့ၢ်ဖိလၢပကိတဖၣ် ကတဲာ်ကတီၤအသးလၢကဟ့ၣ်လီၤကွံာ်အသးအဂီၢ်ဖဲ ကညီသုးတဖၣ်တုၤလီၤပကိအခါလီၤ. ဘၣ်ဖဲမုၢ်ဃုနံၤဟါခီဒီး စီၤဖ့ၣ်ဒီးအသုးခိၣ်တဖၣ် တထီၣ်တၢ်ဆူညါလၢၤဘၣ်. မုၢ်ဆ့ၣ်ထီၣ်တနံၤ မ့ၢ်မုၢ်အိၣ်ဘှံးနံၤအဃိ အဝဲသ့ၣ်တဖၣ်တခိးတၢ်ဘၣ်. က့ၤအီၣ်မ့ၤလၢရွှ့ၣ်အ့ဒူၣ် လၢဒဲးအူမုၢ်နုာ်တခီဒီး ပာ်လီၤအသးလၢ အိၣ်ဘှံးနံၤမုၢ်ဟါထီၣ်မး ကဆဲးဒုးက့ၤတၢ်န့ၣ်လီၤ. တုၤမ့ၢ်အဟဲက့ၤဆူတၢ်မဲာ်ညါလၢ မုၢ်အိၣ်ဘှံးနံၤန့ၣ် ဒုၣ်ဒါအသုးတဖၣ်ထီၣ်ဟံးန့ၢ်က့ၤတၢ်လီၢ်တၢ်ကျဲတဖၣ်ဖဲ ဖယါကၠံန့ၣ်ကျၢၤကျၢၤအဃိ ကညီသုးတဖၣ်တီဝဲတန့ၢ်လၢၤဘၣ်. ဘၣ်ဒိဘၣ်ထံးတနီၤအဃိ ဟဲက့ၤထီၣ်ကဒါက့ၤဆူကလံၤစိးတခီန့ၣ်လီၤ. ဒုၣ်ဒါအသုးခိၣ်ခဲနၢၣ်မူဒံးလၢညောင်လေးပင်တခီ ကျဲးတၢ်လီၤတံၢ်လီၤဆဲးလၢကဟဲက့ၤမၤသကိးတၢ်ဒီး ကညီတၢ်ပၢၢ်ဆၢအဂီၢ် ဟ့ၣ်ကူၣ်ဟ့ၣ်ဖးညောင်လေးပင် KNDO သုးဟီၣ်ကဝီၤခိၣ် အိၣ်စ့ၢ်ကီးလၢလၢပှဲၤပှဲၤ ဘၣ်ဆၣ်တၢ်တမၤဒ်အတၢ်ဟ့ၣ်ကူၣ်နဲၣ်ကျဲတဖၣ်အဘၣ် ညါ တၢ်လဲၤကဆံကဆှဲဒီး အကတၢၢ်ခဲနၢၣ်မူဒံးဘၣ်ဒိသံဝဲလီၤ. သုးရ့ၣ်ဒီဖုကဲထီၣ်က့ၤဒုၣ်ဒါအပှၤ ကညီတၢ်ပၢၢ်ဆၢအသုးတဖၣ် လီၤမုၢ်ပြံပြါက့ၤဝဲဒၣ်န့ၣ်လီၤ. ပှၤလီတၢ်ဒုးလၢကလံၤထံးခံဘျီတဘျီ, ကညီသုးခိၣ်ဒိၣ်မ့မီၣ် တီခိၣ်ရိၣ်မဲဝဲ တီအူသုးက့တၢပာ်ဃုာ်ဒီး သုးခိၣ်နီၢ်စဲကခ့ၣ် ဒီးသုးခိၣ်စၣ်ထိတဖၣ်န့ၣ်လီၤ. ညောင်လေးပင်န့ၣ် ဒုၣ်ဒါခိၣ်ဒုးဝဲဒီး တၢ်ဒုးယံာ်သၢသီမး ကညီဖိတဖၣ်မၤန့ၢ်ညောင်လေးပင်ဝံၤ လဲၤလီၤဆူလၢ်ခီန့ၣ်လီၤ. ဖဲပျူတစၢ်န့ၣ် ဒုၣ်ဒါတခီၣ်ဆၢဘၣ်ဒီး တုၤလီၤဒဲးအူ ဒုၣ်ဒါခီၣ်ဆၢတၢ် ကညီမၤန့ၢ်ဒဲးအူ ဒွဲၣ်ကွံာ်ဝဲဝံၤ လဲၤလီၤဆူညါန့ၣ်လီၤ. ဒုၣ်ဒါခီၣ်ဒုးကဒီးတၢ်ဖဲဖီၣ်ဒီၣ်သံၣ် ကညီမၤန့ၢ်ဝ့ၢ်ဒီး ဒွဲၣ်ကွံာ်ဝဲဒီး လဲၤလီၤဆူညါ ဒုၣ်ဒါတဖၣ်ခီလီၤဝဲဆူ ထူၣ်ဖဲကဒိးဖယါကၠံ ဒီးတၢ်ဒုးဆူၣ်ဒီးကညီတဖၣ် တီတန့ၢ်လၢၤဘၣ်ဒီး သုးခိၣ်စၣ်တီလီၤလၢတၢ်ဒုးအဃိ ကညီတဖၣ်ဟဲက့ၤခီက့ၤတၢ်ဒုးဖဲဒဲးအူပျူတစၢ် ဒီးအိၣ်ခိးတၢ်ဖဲန့ၣ်ဒီနံၣ်ဃၣ်ဃၣ် တုၤလီၤလၢဒုၣ်ဒါထီၣ်မၤန့ၢ်က့ၤဒဲးအူပျူတစၢ်တစုဖဲ 1950 နံၣ် လါဖ့ၤဘြူၤအါရံၤအပူၤန့ၣ်လီၤ. ကညီသုးမုၢ်ထီၣ်တခီ လဲၤလီၤဆူကလံၤထံးတကပၤ မ့ၢ်တဖျိသနာ်က့ ထီပျိာ်ဒီး KNDO တဖု ပှၤ 100 ဘျဲၣ် ဒီးသုးခိၣ်တၢ်ကပီၤဒီး KNDO ဒီး MNDO ပှၤ 200 ဘျဲၣ် လဲၤတုၤဝဲဆူအ့စ့ၣ်လိခိကျဲတခီ ဂ့ၤဂ့ၤဒီး ဒုးဆၢတၢ်ဖဲန့ၣ် ဂ့ၤဂ့ၤတုၤတၢ်ဂုၤက့ၤအလီၢ်ခံတစုန့ၣ်လီၤ. တၢ်ထီၣ်ဒုးကီၢ်ပယီၤထးခီ တုၤမ့ၢ်ကညီတဖၣ် ဒုးဟံးန့ၢ်တီအူဒီး ဒုၣ်ဒါကျဲၤဝဲလၢကခ့ၣ်သုးရ့ၣ်တၢလၢအအိၣ်ဖဲသးဝးထံးန့ၣ် ကခ့ၣ်သုးရ့ၣ်တၢလၢအအိၣ်ဝဲဖဲသးဝးထံးန့ၣ် ကထီၣ်ဒုးက့ၤတီအူအဂီၢ် ဒီးဆှၢထီၣ်ဆိနီၢ်စဲဒ်သုးကျိခိၣ်အသိး ဆူစှၤ ပာ်ဃုာ်ဒီးကခ့ၣ်သုးရ့ၣ်တၢသုးဒ့ခံဒီး ကခ့ၣ်သုးရ့ၣ်တၢသုးတဒ့န့ၣ်လီၤ. တုၤမ့ၢ်ကညီတၢ်ပၢၢ်ဆၢစးထီၣ်ဒီး ဒုၣ်ဒါတဖၣ်ဒ်အအိၣ်ဒီးအတၢ်ကျဲၤပာ်အသိး ဖီၣ်ကညီစိၤစုကဝဲၤလၢကီၢ်ပယီၤထးခီတဖၣ်ခဲလၢာ်ဒီး လဲၤပာ်ဖှိၣ်ဝဲလၢမ့ၢ်မျိာ်တၢ်ဒုးဃာ်လီၤ ကညီစိၤစုကဝဲၤခဲလၢာ်ကဘၣ်ပှၤ 400 ဂၤန့ၣ်လီၤ. ဒုၣ်ဒါမၤနီၣ်ဝဲလၢကဒုးက့ၤတီအူဒီး လၢကခ့ၣ်သုးတဖၣ်အမဲာ်ညါ သုးဂၢၤကီၢ်တဖၣ်ခဲလၢာ် တၢ်အးလီၤလၢအစုပူၤစ့ၢ်ကီးန့ၣ်လီၤ. ဖဲန့ၣ်အခါ အ့စ့ၣ်ဃ့သုးတၢ်မၤစၢၤဒီး တၢ်မ့ၢ်ဆှၢသုးတၢ်မၤစၢၤဒီး တၢ်ဘၣ်ယိၣ်လၢတီအူအဂီၢ်စ့ၢ်ကီးန့ၣ်လီၤ. တၢ်ဆဲးကျိးဒီးနီၢ်စဲဒီး အဝဲစံးဝဲလၢကညီမ့ၢ်လဲၤထီၣ်ဒုးတၢ်ဆူထးခီလၢ မၤပူၤဖျဲးက့ၤကညီလၢမ့ၢ်မျိာ်တဖၣ်ကဂ့ၤဒိၣ်, ကညီမ့ၢ်လဲၤထီၣ်ဒုးကီၢ်ပယီၤထးခီသးကပိာ်ကညီခံအဃိ ကညီအၢၣ်လီၤအီလီၤဒီး တၢ်ပျဲလီၤသုးခိၣ်စီၤဖ့ၣ်ဒီး ကညီသုးရ့ၣ်တၢတဒ့ဒီး KNDO တနီၤလၢကလဲၤထီၣ်ဆူအ့စ့ၣ်န့ၣ်လီၤ. ပှၤလဲၤထီၣ်တၢ် ကညီသုးရ့ၣ်တၢခံဒ့, ကခ့ၣ်သုးရ့ၣ်တၢခံဒ့, သုးရ့ၣ်သၢတဒ့ ခဲလၢာ်သုးရ့ၣ်ယဲၢ်ဒ့အံၤ မ့ၢ်သုးမုၢ်ဒုးတၢ် ဒီးလဲၤထီၣ်လၢသိလ့ၣ် မ့မ့ၢ် KNDO ပှၤ 4000 ဂၤ တအိၣ်ဒီးတၢ်စုကဝဲၤခဲလၢာ်ဘၣ်ဒီး တၢ်အီၣ်တၢ်အီကျိခံပှာ်သၣ် တၢ်ဆါဟံၣ်တဖၣ် တၢ်ဆှၢထီၣ်လၢလ့ၣ်မဲာ်အူခံခိၣ်န့ၣ်လီၤ. တၢ်ဒုးကဲထီၣ်လၢမျိာ်လး လၢမုၢ်နၤခီယံာ် 2 နၣ်ရံၣ်ဒီး ကညီမၤန့ၢ်ဝဲ ထီၣ်ဆူညါတုၤလၢသးဝးထံး ကခ့ၣ်သုးရ့ၣ်တၢဝဲၤလီၢ် တၢ်မၤန့ၢ်သုးရ့ၣ်တၢသုးခိၣ်ဒိၣ် စီၤကီဒီးအသုးတဖၣ်ခဲလၢာ်ဒီး ကခ့ၣ်သုးတဒ့ပိာ်ထီၣ်ကညီသုးမုၢ်ဒိၣ်အခံန့ၣ်လီၤ. တုၤမ့ၢ်ပျ့မနါတၢ်ဒုးကဲထီၣ်ဒီး တၢ်ဖီၣ်န့ၢ်ဒုၣ်ဒါအသုးခိၣ်သ့တိၣ်န့ၣ်လီၤ. ဖဲအဝဲသ့ၣ်တၢ်ဒုးကဲထီၣ်ကဒီးဒီး ကညီမၤန့ၢ်တၢ်စုကဝဲၤဒီးတၢ်ပီးတၢ်လီဂီၢ်မုၢ် စုကဝဲၤတဖၣ် တၢ်ဟ့ၣ်လီၤ KNDO တဖၣ်န့ၣ်လီၤ. ဖဲပျီၣ်ဘှဲၣ်န့ၣ် ကညီ UNP အိၣ်ဝဲတဒ့ဒီး နၢ်ခါဟံးန့ၢ်ကွံာ်တၢ်စုကဝဲၤအဃိ တၢ်ဟ့ၣ်လီၤအဝဲသ့ၣ်လၢစုကဝဲၤဒီး အဝဲသ့ၣ်ပိာ်ထီၣ်ကညီသုးမုၢ်အခံန့ၣ်လီၤ. တၢ်ဒုးဆူၣ်ကတၢၢ်ဒိၣ်ကတၢၢ်ကဲထီၣ်ဝဲဖဲ ကိးသးမ့ၢ်ထံလာ် စးထီၣ်ဖဲဂီၤ 6 နၣ်ရံၣ်တုၤမုၢ်ထူၣ် 12 နၣ်ရံၣ်ဒီး တၢ်မၤန့ၢ်အီၤလီၤ. ဖဲန့ၣ်ကညီသုးမုၢ်ဖီၣ်န့ၢ်ဒုၣ်ဒါအသုးခိၣ်ဒိၣ် ခဲနၢၣ်မီၣ်မီၣ်, စီၤမြသ့, UNP, ကၠၣ်ထိအိၣ်, ခဲကတ့ၢ်ယဲမံၤဒီး သုးခိၣ်အဂၤတနီၤဖဲ 1949 နံၣ် လါဖ့ၤဘြူၤအါရံၤ 21 သီ မုၢ်ဃ့ၢ်လီၤ 2 နၣ်ရံၣ်န့ၣ် ကညီသုးမုၢ်နုာ်လီၤမ့ၢ်ထံလာ် ဖီၣ်န့ၢ်ဒုၣ်ဒါ သုးက့ဝဲၤလီၢ်ခၢၣ်သး သုးက့ခိၣ်နၢ်န့ၣ်လီၤ. မုၢ်ဟါလီၤ ကဘီယူၤဆှၢတီထီၣ်တီလီၤတၢ်ခံဘ့ၣ် ဟဲစိာ်လီၤဝဲ တၢ်ဖီၣ်အီၤဒီး မုၢ်ဆ့ၣ်ထီၣ်တနံၤ တၢ်မၢကဘီယူၤခံဘ့ၣ်အံၤလၢ ကဆှၢကညီသုးတဖၣ်အံၤဆူမ့ၢ်မျိာ်ကဘီယူၤ အခီၣ်ထံးတဘ့ၣ် တီသုးခိၣ်စီၤအူလၢကညီသုးရ့ၣ်တၢတခီ သုးယဲၢ်တယဲၢ်, ဒီးအဂၤတဘ့ၣ်တီသုးခိၣ်နီၢ်စဲလၢကခ့ၣ်သုးရ့ၣ်တၢတခီဒီး သုးယဲၢ်တယဲၢ်လီၤ. အဝဲသ့ၣ်စံၣ်လီၤဝဲဖဲအနံစခါ ဒုၣ်ဒါသုးခိၣ်ဖိဖဲန့ၣ် တခီခိၣ်လီၤအခိၣ်ဂ့ၤဂ့ၤ တသ့ၣ်ညါဆိတၢ်နီတမံၤအဃိ တၢ်ဟံးန့ၢ်ကွံာ်တၢ်စုကဝဲၤ သုးယဲၢ်ခံယဲၢ်အံၤ နုာ်လီၤဆူမ့ၢ်မျိာ် မၤန့ၢ်တၢ်ပာ်ကညီသုးဖိအလီၢ် သုးခိၣ်နီၢ်စဲတခီ က့ၤအိးထီၣ်ကခ့ၣ်သုးရ့ၣ်တၢ သုးတၢ်ဖိတၢ်လံၤအလီၢ်ဒီး ဟ့ၣ်လီၤစုကဝဲၤဖဲန့ၣ်တဖၣ်ခဲလၢာ်ဆူ ကညီသုးဖိတဖၣ်န့ၣ်လီၤ. အန့ၣ်အလီၢ်ခံ ကညီဖိတဖၣ်မၤန့ၢ်မ့ၢ်မျိာ်ဒီဝ့ၢ်ညါန့ၣ်လီၤ. ကညီသုးလၢအအိၣ်တ့ၢ်လၢမ့ၢ်ထံလာ်တဖၣ် ပာ်သူၣ်က့ၣ်ဝဲလီၤဖဲန့ၣ်ဒီး ကညီသုးသၢဒ့ဒီး ကချ့ၣ်သုးခံဒ့ ထီၣ်ဆူမါဒလ့ ဒုၣ်ဒါတဖၣ်ကျဲၤလီၤအသးဂ့ၤဂ့ၤလၢ ကကီၢ်ဆၢဒုးတၢ်အဃိ ကညီတဖၣ်ထီၣ်တုၤ မြို့ဟောင်း ဝံၤ ဟဲက့ၤခီၣ်ဆၢက့ၤတၢ်ဖဲ မြစ်ငယ် တိန့ၣ်လီၤ. တုၤမ့ၢ်ကညီတဖၣ်မၤန့ၢ်မ့ၢ်မြို့ဒီး တၢ်ကလုၢ်တခီ ကညီဖိခဲလၢာ်ကဘၣ်ဟဲက့ၤလီၤဆူလၢ်ခီန့ၣ်လီၤ. ဘၣ်ဆၣ်တၢ်ထံၣ်တလီပလိာ်တဒ်သိးလိာ်အသးဘၣ်, သုးခိၣ်သုးနၢ်အါတက့ၢ် အိၣ်ဒီးအဟံၣ်ဖိဃီဖိဒီး တအဲၣ်ဒိးက့ၤလီၤဘၣ်. တၢ်ကတိၤတၢၣ်ပီၣ်သကိးလိာ်သးဝံၤ လၢခံကတၢၢ် သုးခိၣ်ဒိၣ်အောင်ထွဲ တီခိၣ်ရိၣ်မဲသုးရ့ၣ်ဂံၢ်ဘါ ကအိၣ် 1000 ဂၤ သုးကျိခိၣ်အသိး ဟဲက့ၤလီၤဒုးဆၢတၢ်ဒီးကညီသုးဖဲ မြစ်ငယ် တဖၣ် ထီၣ်ဒုးစ့ၢ်ကီးတၢ်အဃိ ဒုၣ်ဒါတဖၣ်ထါထီၣ်ဃ့ၢ်ကွံာ်လီၤ. ကညီမၤန့ၢ်ဝ့ၢ်မါဒလ့ဖဲ 1949 နံၣ် လါမးရှး 12 သီဝံၤ မါဒလ့ တမ့ၢ်ဝ့ၢ်လၢကညီဃ့လၢကညီကီၢ်အဂီၢ်အဃိ ကညီသုးမုၢ်ဟ့ၣ်အးလီၤက့ၤ ဝ့ၢ်မါဒလ့ဆူခီၣ်မၠ့ၣ်နံၣ် ဒီးသိၣ်ဒူဝါတဖၣ်အစုပူၤဒီး ဟဲက့ၤလီၤဝဲဆူမိထံလာ်န့ၣ်လီၤ. တုၤမ့ၢ်ကညီသုးတဖၣ် လၢ Colonel အောင်ပွဲ တီခိၣ်ရိၣ်မဲဟဲက့ၤလီၤဆူမါဒလ့ဒီး ဒုၣ်ဒါတဖၣ်ထီၣ်ဒုးက့ၤမ့ၢ်မြို့လီၤ. ကညီလၢအအိၣ်တ့ၢ်ဖဲန့ၣ်တဖၣ် ဘၣ်ခီၣ်ဆၢဒုးဆၢဒုၣ်ဒါန့ၣ်လီၤ. ကညီမၤန့ၢ်မါဒလ့ဝံၤ သုးတဒ့က့ၤထီၣ်ဒ်သိး ကမၤစၢၤက့ၤကညီဖဲမ့ၢ်မြို့ဘၣ်ဆၣ် ဒုၣ်ဒါအဂံၢ်အဘါဂ့ၤဒီး ကညီခီၣ်ဆၢဒုၣ်ဒါအဂီၢ်ဂံၢ်ဘါတလၢဘၣ်. ကညီတဖၣ်တၢၣ်ပီၣ်လိာ်အသးလၢကဟဲက့ၤလီၤ ဘၣ်ဆၣ်တၢ်ထံၣ်တလီပလိာ်အဃိ သုးခိၣ်အဲသံး တီခိၣ်ရိၣ်မဲပှၤခဲလၢာ် 400 ဘျဲၣ် ဟးထီၣ်လၢအခီၣ် ဟဲက့ၤလီၤဝဲတတီၤတတီၤတုၤက့ၤဆူ တောင်ကြီး လွိုင်ကော် ဒီး လၢခံဟဲက့ၤလီၤက့ၤတုၤဆူတီအူန့ၣ်လီၤ. လၢကျဲယိၤစီၤဘါတဖၣ် တသ့ဖဲသ့မၤစၢၤအဝဲသ့ၣ်အဃိ အဝဲသ့ၣ်ဟဲက့ၤတုၤက့ၤဝဲဂ့ၤဂ့ၤလီၤ. တချုးအဝဲသ့ၣ်ဟဲက့ၤလီၤန့ၣ် အဝဲသ့ၣ်အးလီၤကညီအိၣ်တ့ၢ်ဖဲမ့ၢ်မျိၤတဖၣ်လၢသုးခိၣ်ဒိၣ်ဆံးခ့ၣ် ကကွၢ်တီခိၣ်ရိၣ်မဲဝဲဘၣ်ဆၣ် အဝဲဆဲးကျိးဒီးဒုၣ်ဒါဒီး လၢခံဟ့ၣ်လီၤကွံာ်အသးခဲလၢာ်န့ၣ်လီၤ. ကညီမၤန့ၢ်မါတလ့ဝံၤ က့ၤလီၤဆူဖိၣ်အသးဖဲမ့ထံလာ်ဒီး နုာ်လီၤဒုးသးစံၣ်န့ၣ်လီၤ. လၢယပာ်အစိၤ ယပာ်ကျဲတၢ်ခီၣ်ဒုးတၢ်ဖဲသးစံၣ်ဂ့ၤမး ဒုၣ်ဒါတဖၣ်ဟံးန့ၢ်တၢ်လီၢ်ဂ့ၤဂ့ၤတဖၣ်အံၤ ကိးက့ၤအသုးဖိလၢယိၤကီၢ်ဒီးကီၢ်ပယီၤထးခီတဖၣ် ဆီလီၤအသးကျၢၤကျၢၤ ကညီတဖၣ်ထီၣ်ဒုးသးစံၣ်အံၤလွံၢ်ဘျီ ဘၣ်ဆၣ်မၤဝဲတန့ၢ်ဘၣ်. ဘၣ်ဒိဘၣ်ထံးဂီၢ်မုၢ်တနီၤဒီး မ့ၢ်လၢအ့စ့ၣ်တခီ ဃ့တၢ်မၤစၢၤလၢကညီတဖၣ်ကဟဲက့ၤလီၤလၢအချ့ ဒီးမၤစၢၤက့ၤအ့စ့ၣ်တၢ်ဒုးအဂီၢ်တနီၤအဃိ ကညီတဖၣ်ခဲလၢာ် က့ၤလီၤဝဲလၢသိလ့ၣ်ကျဲ က့ၤလီၤဝဲလၢလ့ၣ်မဲာ်အူတခီတသ့လၢၤ တုၤဆူတီအူဒီး လီၤဒုးတၢ်ဆူကလံၤထံးဒ်ပပာ်ဖျါလၢထါန့ၣ်လီၤ. တုၤမ့ၢ်နီၣ်စဲဂုၤက့ၤအလီၢ်ခံလၢဒဲးအူ ညောင်လေးပင် တုၤကူ တီအူဒီးဃ့ဝဲလၢအဝဲသ့ၣ်တဖၣ် က့ၤထီၣ်ဒုးက့ၤတၢ်လၢကဆ့ၣ်ကီၢ်လီၤ. တၢ်ဟ့ၣ်အခွဲးဒီး အဝဲဒီးအကဆ့ၣ်သုးတဖၣ် ဃုာ်ဒီးကညီတနီၤ က့ၤထီၣ်ဒုးလွဲၢ်ကီၢ် မိၢ်ဘျဲၣ် ဖဲခိၣ် ဒီးလၢခံတုၤတီၣ်ယံဝံၤ က့ၤထီၣ်ဒုးက့ၤတၢ်လၢယိၤကီၢ်ထးခီ မၤန့ၢ်လါၡိ ကိးခဲ နၢမ်ခါ ကညီလၢထးခီတဖၣ် ပိာ်မုၣ်ပိာ်ခွါပိာ်လိာ်အခံတနီၤ ဒုးတၢ်ဒီနံၤဃၣ်ဃၣ်ဒီး ဒုၣ်ဒါလူၤဒုးအဝဲသ့ၣ်ဆူၣ်မးအဃိ အဝဲသ့ၣ်ဘၣ်ဃ့ၢ်ထီၣ်ကွံာ်ဝဲဆူတရူးကီၢ်န့ၣ်လီၤ. သၢ လၢထံထၣ်စွ့တၢ်ဒုး ထံထၣ်စွ့န့ၣ် တဒ်သိးမုၢ်ထီၣ်ဘၣ် ကညီပယီၤအိၣ်ကျဲကျီလိာ်အသး ကညီတဖၣ်အိၣ်အါတက့ၢ်လၢ တၢ်လီၢ်စီဆှံဒီးကျဲမုၢ်ဒီးထံကျိတဖၣ် ပယီၤတဖၣ်အိၣ်အါလၢကျဲမုၢ်ခိၣ်ဒီးထံကၢၢ်နံၤန့ၣ်လီၤ. တချုးကညီတၢ်ပၢၢ်ဆၢစးထီၣ် နီၣ်တယၢ်ဝီ ခီမၠူနံၣ်ပၣ်တံၣ် ပြည်သူ့ရဲဘော်ပါတီ ဒီးပယီၤသုးမုၢ်သုးရ့ၣ်တၢဒီးသၢတနီၤ ဒုးကဒါက့ၤ ဖဆပလ ပဒိၣ်ဒီး ဟံးန့ၢ်တၢ်လီၢ်တနီၤလံ တုၤကညီတၢ်ပၢၢ်ဆၢစးထီၣ်ဒီး အဝဲသ့ၣ်မၤဖျဲးစုဖျဲးခီၣ် ဟံးန့ၢ်ခူဝ့ၢ်တဖၣ်ဒီး ဆီလီၤအတၢ်ပၢတၢ်ပြးတခီလံ. ဝ့ၢ်တနီၤ ပယီၤတၢ်ပၢၢ်ဆၢကရၢသၢဖုလၢာ် ပၢသကိးတၢ်ဘၣ်ဆၣ် တၢ်ဃူတၢ်ဖိးတအိၣ်ကဲၣ်ဆိးဘၣ်. ဖဲကညီတၢ်ပၢၢ်ဆၢစးထီၣ်သီအခါန့ၣ် ဒုၣ်ဒါ ဖဆပလ ပဒိၣ်အဂံၢ်ဘါလၢထံထၣ်စွ့တခီ တအိၣ်အါအါဘၣ်ဒီး ကညီတဖၣ်ဘၣ်ဒုးတၢ်ဒီး ပှၤအဂီၢ် ပြည်သူ့ရဲဘော်ကရၢတဖၣ်အါတက့ၢ်န့ၣ်လီၤ. ကညီတဖၣ်အိၣ်ဒူသဝီလၢခိခိၣ်တခီ မၤန့ၢ်ဒူသဝီတဖၣ်နာ်က့ ဝ့ၢ်ဒီးဒူသဝီဒိၣ်လၢထံကျိကၢၢ်နံၤဒီး မီထိၣ်ကါကျဲတဖၣ် အိၣ်ဝဲလၢပှၤစုစ့ၣ်ဖိဂံၢ်ဘါကရၢတဖၣ်အစုပူၤအါတက့ၢ်န့ၣ်လီၤ. တၢ်ဒုးကိၣ်လၢအ့စ့ၣ်အဃိ ကညီဂၢၤသးတဖၣ် ကျဲးစၢးလဲၤမၤစၢၤတၢ်လၢအ့စ့ၣ် ဘၣ်ဆၣ်ဂၢၤသးတနီၤ တၢ်ဒိကနၣ်စှၤ တနီၤက့ၤစိာ်ကျိဒီးတၢ်စုကဝဲၤတဖၣ်လၢအ့စ့ၣ်စုအဟံၣ်ဂီၢ်မုၢ်စ့ၢ်ကီးန့ၣ်လီၤ. ကညီသုးရ့ၣ်ခံအတၢ်ဟဲလီၤဆူကလံၤထံး ကညီသုးရ့ၣ်ခံ မ့ၢ်သုးရ့ၣ်လၢအဒုးဘၣ်ပှၤအဂီၢ်တဖၣ်အါမး ဒုးနၢၤကွံာ်ပှၤအဂီၢ်တဖၣ်လၢကီၢ်ပယီၤတၢ်ခၢၣ်သးဒ် မါဒလ့, မြင်းခြံ, မိတ္ထီလာ်, မကွေး, မင်းဘူး, သရက်, အါလၢ်တဖၣ်ဒီး နာ်န့ၢ်လီၤအသးကိးမး အိၣ်ဒီးတၢ်စုကဝဲၤလၢအဂ့ၤဒ်အကြၢးအသိးစ့ၢ်ကီးလီၤ. တချုးကညီတၢ်ပၢၢ်ဆၢတၢ်ဒုး အဝဲသ့ၣ်ဟဲက့ၤအိၣ်ဖဲပံၤ တၢ်လီၢ်လၢကညီတအိၣ်ဘၣ်ဒီး အဝဲသ့ၣ်အဟံၣ်ဖိဃီဖိခဲလၢာ်အိၣ်ဃုာ်ဒီးအဝဲသ့ၣ်န့ၣ်လီၤ. တၢ်ဟ့ၣ်ကူၣ်အဝဲသ့ၣ်လၢ ကဆှၢဆိဟံၣ်ဖိဃီဖိဆူ ကညီအဒူသဝီလၢ သာယာဝတီမ့ၢ်ဂ့ၤ, ဟီကတၢၢ်မ့ၢ်ဂ့ၤ, ဘၣ်ဆၣ်အဝဲသ့ၣ်တဖၣ်တမၤဝဲဘၣ်. တုၤမ့ၢ်စုကဝဲၤတၢ်ပၢၢ်ဆၢကဲထီၣ်အဝဲသ့ၣ် တိၢ်နီၣ်ဘၣ်ဒီးတၢ်ကီတၢ်ခဲလၢ ဟံၣ်ဖိဃီဖိတဖၣ်အဃိန့ၣ်လီၤ. ဒုၣ်ဒါမၤဟးဂီၤတိၤတဖၣ်လၢ လဲၤပဒါဒီးပံၤအဘၢၣ်စၢၤ ဒီးကသဘျိၣ်လီၤဝဲချ့ချ့တညီလၢအဂီၢ်ဘၣ်. တုၤမ့ၢ်တၢ်ပၢၢ်ဆၢတၢ်ဒုးကဲထီၣ်ဒီး အဝဲသ့ၣ်ဟးထီၣ်ဝဲတဘျီဃီတသ့ဘၣ်. ဘၣ်ဆၣ်ဆဲးကျိးလိာ်အသးဒီး အသုးဒ့လၢဝ့ၢ်ဖိဘူးတံၢ်တဖၣ် ဘၣ်အိၣ်ခိးကညီသုးဖိလၢအိၣ်လၢ UNP လၢအအိၣ်ဖဲအးလၣ်တခီ တုၤလီၤ 1949 နံၣ် လါဖ့ၤဘြူၤအါရံၤ 5 သီန့ၣ် အဝဲသ့ၣ်ဟးထီၣ်ဝဲလၢပျ့ၤ ဒီးသိလ့ၣ်ခဲလၢာ် 200 ခိၣ်ဘျဲၣ် ဒုၣ်ဒါခိၣ်လီၤအခိၣ်လၢကျဲဒီဘိညါ ပှၤအဝီတဖၣ်လူၤမၤတံာ်တာ်အီၤဒီး လူၤဒုးအဝဲသ့ၣ်လၢတၢ်ကပၤဒီးတၢ်လီၢ်ခံကိးကပၤဒဲးန့ၣ်လီၤ. ဘၣ်ဆၣ်ဒ်အသုးဖိအါဒီးစုကဝဲၤဂ့ၤအသိး တုၤနၢဒုၣ်ဒါတတီၤဘၣ်တတီၤတုၤအမၤန့ၢ်တၢ်လီၢ်လၢ လ့မဲၣ်အူမီထိၣ်ကျဲတဖၣ် ဒွဲၣ်ကွံာ်ဝဲ အသုးဒ့ခိၣ်ဘါလါစ့ၣ် အမံၤဒိၣ်လၢအမၤသံဒုၣ်ဒါဂီၢ်မုၢ်န့ၣ်လီၤ. တိတဖၣ်ဘၣ်တၢ်ဘိးကးအီၤဒီး တၢ်ခိးခးအီၤအဃိ အဝဲသ့ၣ်တဖၣ်ဟဲက့ၤလီၤဝဲချ့ချ့တသ့လၢၤဘၣ်. တၢ်ဒုးဆူၣ် ဟံၣ်ဖိဃီဖိတဖၣ် တထံၣ်ဘူးတၢ်ဒုး သုးဖိသံၣ်ဖိတနီၤ ဘၣ်ခုကယာ်က့ၤအပှၤဟံၣ်ဖိဃီဖိတဖၣ်အဃိ ပှၤဘၣ်အိၣ်လၢတၢ်မဲာ်ညါ ဒုးတၢ်မ့ၢ်ဒၣ်ပှၤတဝၣ်န့ၣ်လီၤ. တုၤလီၤဖဲသးအီၣ်ကိတိာ် ကဘီယူၤစးထီၣ်ခးအဝဲသ့ၣ်မီတိၢ်ကါ တနီၤဟးဂူာ်ဟးဂီၤဒီး လဲၤတၢ်လၢမုၢ်ဆါခီတသ့ တဘူၣ်ကဲၤဆိးဘၣ်. မုၢ်ဆါခီတၢ်ကိၢ် မုၢ်နၤခီတၢ်ဂိၢ် ကတ့အီၣ်ဖီအီၣ် တညီကဲၤဆိး ဟံၣ်ဖိဃီဖိတဖၣ်တလုၢ်ဘၣ်ထံနိ တစူၢ်ဘၣ်ကူစူၢ်ဘၣ်ကါ သုးဖိတဖၣ်တအိၣ်ဘှံးဘၣ်လၢၤဘၣ်. တၢ်ခးအီၤကိးကပၤဒဲး ပၢၢ်လၢကဘီယူၤဒၣ်လဲာ်န့ၣ်လီၤ. တုၤလီၤလၢကၠိပ့ၤကီန့ၣ် တၢ်ဒုးဆူၣ်မး ကညီတဖၣ်ဆီၣ်နၢကွံာ်ဒုၣ်ဒါအ BTF သုး ဒ့ခံဒ့လၢ ဘိၣ်မ့လွံၢ်ဒီး ဘိၣ်ဆံးပၢဆှၢဝဲ ဒုၣ်ဒါဂုၤက့ၤအလီၢ်ခံဘၣ်ဆၣ် ကဘီယူၤခးလီၤကညီသိလ့ၣ်တဖၣ် ဘၣ်လၢသိလ့ၣ်တီကျိချံပှာ်သၣ်ဒီး မျိာ်သၣ်မ့ၣ်အူအီၣ်ကွံာ်သုးစုကဝဲၤဒီးကျိချံပှာ်သၣ်တနီၤန့ၣ်လီၤ. ဒုၣ်ဒါသုးခိၣ်စါယုၣ် စ့ၣ်မၠး ကၠီၣ်ထ့ၣ်တဖၣ် ဘၣ်ဟဲထီၣ်တီခိၣ်ရိၣ်မဲက့ၤအသုးတဖၣ်န့ၣ်လီၤ. ဖဲတၢ်ဒုးဆူၣ်မးဒီး ဒုၣ်ဒါလီၤဘှံး ဘူးကဝ့ၢ်ခံအခါ ဒုၣ်ဒါအသုးမၤစၢၤတၢ်လၢထံတၢ်စွ့တခီ ဘၣ်တၢ်ဆှၢအီၤလၢပီၣ်လဲၣ်အကျဲ ခီဖျိဝ့ၢ်တကူၣ်ဆူသးယၤဝံၤဒံးဒီး ဆူတၢ်ဒုးကဲထီၣ်အလီၢ်ဖဲကၠိပ့ၤကီန့ၣ်လီၤ. ကညီသုးတဖၣ်လီၤပြံပြါ သုးမုၢ်တနီၤဃ့ၢ်ထီၣ်ကွံာ်ဆူပကိရိမးဒီး ခီက့ၤတုၤမုၢ်ထီၣ်ဒီး ဖဲ 1949 နံၣ် လါဖ့ၤဘြူၤအါရံၤ 11 သီန့ၣ် သုးရ့ၣ်ခိၣ်မၠါမီၣ်, သုးရ့ၣ်ခိၣ်ခံထူမီၣ်, ဝဲၤလီၢ်ခိၣ် ဘိၣ်ကၠိဒီးသုးခိၣ်ဂၤတနီၤ သုးဖိသံၣ်ဖိဒီးဟံၣ်ဖိဃီဖိခဲလၢာ် 200 ဂၤ ဒုၣ်ဒါဖီၣ်န့ၢ်ဒီး ဆှၢလီၤအဝဲသ့ၣ်ဆူဝ့ၢ်တကူၣ်န့ၣ်လီၤ. လၢကျဲဒီဘိ တၢ်တသူမျိာ်ဒီးကျိဒိၣ်တဖၣ်အါအါဘၣ်, တၢ်ပာ်အီၤလၢတၢ်ဒုးလၢဝ့ၢ်တကူၣ်အဂီၢ် မျိာ်အဒိၣ်အဂ့ၤဒီး ကျိချံပှာ်သၣ်အဂ့ၤမးတဖၣ် ဒုၣ်ဒါမၤန့ၢ်က့ၤဝဲခဲလၢာ်ခဲဆ့န့ၣ်လီၤ. ကညီလၢထံတၢ်စွ့တဖၣ် မုၢ်လၢ်သုးရ့ၣ်ခံတသ့လၢၤဘၣ်. ပှၤအဝီတဖၣ်စးထီၣ်မၤတံာ်တာ်ကညီတဖၣ်လၢ တၢ်လဲၤတၢ်က့ၤ တၢ်ဖံးတၢ်မၤ တၢ်အီၣ်တၢ်အီန့ၣ်လီၤ. နီၣ်တယၢ်ဝီ ခိးမၠ့နံၣ်တခီ ကရၢကရိထီၣ်ကညီလၢသးယၤဝံၤဒံး ဖၣ်ပူၣ် တကပၤလၢအတၢ်ကပိာ်အခံ ဒုးအိၣ်ထီၣ်ကညီကီၢ်သီပၣ်တံၣ်လၢ အဘၣ်တၢ်တီခိၣ်ရိၣ်မဲအီၤလၢဘိၣ်ဖိကၠၣ် လူၤမၤတံာ်တာ်က့ၤကညီတၢ်ပၢၢ်ဆၢလၢကျဲ ဒ်အံၤသိးအဃိ ကညီတဖၣ်ထီၣ်ဒုးခူဝ့ၢ်တဖၣ်လၢထံတၢ်စွ့ မၤန့ၢ်ပၢတနီၣ်, ညောင်တုံး, ဓနုဖြူ, ဇလွန်, တောင်ကြီး, စကၤ, ကျုံပျော်, လှည်းကူး, သောင်းကျည်, ရေကြည်, ငသိုင်းချောင်း, အထောင်, ရှာခဲ, အိမ်မဲ, ရုံးတော် ဒီးတၢ်လီၢ်အဂၤဂီၢ်မုၢ်န့ၣ်လီၤ. လၢဟီၣ်ကတၢၢ်မုၢ်နုာ်တခီ သရၣ်ဘၣ်ရှဲတီခိၣ်ရိၣ်မဲ စူရိၣ်ဖှိၣ်က့ၤ ကညီသုးရ့ၣ်ခံလၢအလီၤမုၢ်ပြံပြါတဖၣ်ဒီး ဒုးမၤန့ၢ်လံာ်မ့ၣ်အူကျဲဒီဘိ စးထီၣ်လၢဒၤဘံၣ် တုၤလၢ မၠၣ်အီၣ်, ကၠၣ်ခ့လိၤ, ဒီးလၢသးယၤဝံၤဒံးကလံၤစိးတခီ သုးခိၣ်စ့ၣ်ညိၣ်လၢသုးရ့ၣ်ခံတခီ စူရိၣ်ဖှိၣ်က့ၤသုးရ့ၣ်ခံလၢအက့ၤတုၤလီၤဖဲန့ၣ်တဖၣ် ပာ်ဖှိၣ်ထီၣ်အသးဒီး KNDO ဖဲန့ၣ်တဖၣ် ဒုးမၤန့ၢ်မိၢ်ညိၣ်ဒီး တၢ်လီၢ်လၢပျံၤကါကျဲဒီးပျ့ၤကျိဘၢၣ်စၢၤတဖၣ်န့ၣ်လီၤ. လၢခံတစဲး သုးခိၣ်ဘၣ်ရှဲ လၢကညီသုးရ့ၣ်တၢ လီၤဆူဘီလဲၣ် ပာ်ဖှိၣ်ထီၣ်အသးဒီး ကညီစိာ်စုကဝဲၤတဖၣ် မၤန့ၢ်ဘီလဲၣ်ဒီကီၢ်ညါ ကညီလၢသးယၤဝံၤဒံးကလံၤထံးဒီး ဟီၣ်ကတၢၢ်မုၢ်ထီၣ် ဃုာ်ဒီးမုၢ်အူဘ့ၣ်ကလံၤစိးတဖၣ် ဒုးမၤန့ၢ်အဖျီ အိုင်ကလီ ဒီးကီၢ်ညါစ့ၢ်ကီး ထံတၢ်စွ့ဒီကမျၢ်န့ၣ် မ့တမ့ၢ်လၢဝ့ၢ်ဒိၣ်တဖၣ်ဒီး ကညီမၤန့ၢ်ဟီၣ်ကဝီၤလၢကညီဖိတဖၣ်ဃ့ဝဲတဖၣ်ခဲလၢာ်ဃၣ်ဃၣ်စ့ၢ်ကီးန့ၣ်လီၤ. တုၤမ့ၢ်ပပာ်ဖှိၣ်က့ၤတၢ်မၤနၢၤတဖၣ်လၢ ဃုလါအတီၢ်ပူၤ တၢ မ့တမ့ၢ်လၢဝ့ၢ်ဒိၣ်တနီၤဒီး ကညီတဖၣ်မၤန့ၢ်တၢ်လီၢ်လၢကညီဃ့ဝဲတဖၣ်ခဲလၢာ်ဃၣ်ဃၣ်, ခံ လၢမုၢ်ထီၣ်တခီ ကညီမၤန့ၢ်လံာ်မ့ၣ်အူကျဲတဖၣ်ဒီး ဒုးလဲၤလံာ်မ့ၣ်အူလၢ ယံာ်တၢ်ရှ့ၣ်ဒီး ပျိၣ်တစၢ် အဘၢၣ်စၢၤတဆိ ညောင်လေးပင်ဒီး မးဒီးဒီနံၣ်ညါ, လၢမုၢ်နုာ်တခီ ကညီဒုးလဲၤလံာ်မ့ၣ်အူလၢ ဒၤဘံၣ်ဒီး မၠၣ်အီၣ်အဘၢၣ်စၢၤဒီနံၣ်ညါစ့ၢ်ကီး, သၢ လၢမုၢ်ထီၣ်တခီ ကညီမၤန့ၢ်သိလ့ၣ်ကျဲတဖၣ်ဒီး သိလ့ၣ်လဲၤသ့တၢ်လီၢ်သကုၤစ့ၢ်ကီးန့ၣ်လီၤ. လွံၢ် လၢမုၢ်နုာ်တခီ ကညီမၤန့ၢ်ပျ့ၤကျိဒီးအဒ့အတြၢ်တနီၤအဃိ ကဘီသိလ့ၣ်ဖိတဖၣ် လ့ၤထီၣ်လ့ၤလီၤသကုၤဃၣ်ဃၣ်ကညီအိၣ်တၢ်အလီၢ်စ့ၢ်ကီးန့ၣ်လီၤ. ယဲၢ် ဒုၣ်ဒါဘၣ်အိၣ်ခိးဒုးတၢ်လၢဝ့ၢ်တကူၣ်အါကတၢၢ် ကညီမၤန့ၢ်အကျဲမုၢ်ကျဲဘိတဖၣ်ဒီး ဒုၣ်ဒါဘၣ်တၢ်သ့ၣ်ညါအီၤဒ်ဝ့ၢ်တကူၣ် နွံမျးလးပဒိၣ် ကလီတဲာ်တြီလိာ်ဒၣ်ဆူမုၢ်ခံဒုန့ၣ်လီၤ. ဘၣ်ဆၣ်တၢ်မၤနၢၤတဖၣ်တယံာ်ဘၣ် တုၤလီၤ 1949 နံၣ် လါအီကူးပူၤ ဒုၣ်ဒါစးထီၣ်ဒုးကဒီး ကညီဃၣ်ကွံာ်ဝဲလၢတၢ်လီၢ်တနီၤ ဒီးဘၣ်ဂံၢ်က့ၤ အခံစ့ၢ်ကီးလၢ တၢ်လီၢ်ပူဒီးတကူၣ်တဖၣ် ဒုၣ်ဒါမၤန့ၢ်က့ၤအတၢ်လဲၤတၢ်ကျ့ အကါကျဲတဖၣ် တချုးလၢ 1949 နံၣ်လၢာ်ဒံးဘၣ်န့ၣ်လီၤ. လါအီကူးအပူၤ ဒုၣ်ဒါမၤန့ၢ်က့ၤ 2G ဒီး လါစဲးပထ့ဘၢၣ်အပူၤန့ၣ် မၤန့ၢ်က့ၤ စးဘိဒီ, လါစဲးပထ့ဘၢၣ်အပူၤ တကူၣ်, ပၠ့ၣ်, လ့မ့ၣ်အူကျဲဒီးကါကျဲ, လါအီးကထိဘၢၣ်အပူၤ မၤန့ၢ်က့ၤ ထၣ်တဘ့ၣ်, ညီၣ်ဒိ, ပၣ်တနီၣ်, တနူဖၠူၣ်ဒီး တကူၣ်, ဟီကတး, ပၠ့ၣ်ထံကျိ, ဒုၣ်ဒါသးထီၣ်န့ၢ်ထီၣ်က့ၤ ဒီးပနံာ်လၢကီၢ်ပယီၤထးခီတပၤ တၢ်ဆှၢက့ၤအီၤဆူအဝ့ၢ်တကူၣ်န့ၣ် သ့ထီၣ်ဝဲဒၣ်န့ၣ်လီၤ. အခိၣ်ခံ, တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်ဒီး ကီၢ်သူလ့ၤတၢ်ပၢတၢ်ပြး, ပမိၢ်ပပှၢ်အတၢ်ကတိၤအိၣ်တဘီလၢ အစံးဝဲပဟီၣ်ညီ ပသးတကူၣ်ကီ, ဒီးတၢ်အံၤမ့ၢ်ဝဲတီဝဲဒီး ကညီအတၢ်ပၢၢ်ဆၢန့ၣ်လီၤ. ကညီဖိတဖၣ် ဒုးတၢ်မၤနၢၤတၢ်ညီကဒၣ်ဘၣ်ဆၣ် ကပၢက့ၤတၢ်တခီ မ့ၢ်တၢ်ကီတၢ်ခဲလၢအဂီၢ် မ့ၢ်စံးတုၤလီၤခဲကနံၣ်အံၤ တကမၣ်စ့ၢ်ကီးဘၣ်. တချုးကညီစုကဝဲၤတၢ်ပၢၢ်ဆၢတၢ်ဒုးစးထီၣ်ဒံးဘၣ်န့ၣ် ကညီခိၣ်နၢ်တဖၣ် ဒုးအိၣ်ထီၣ် KNU ကညီဒီကလုာ်စၢဖှိၣ်ကရၢဒီး ကညီတဖၣ်နၢ်ပၢၢ်ဒီး သ့ထီၣ်ဘၣ်ထီၣ်ဘၣ်ဃး တၢ်ကရၢကရိတၢ်ဖံးတၢ်မၤဒီး လၢခံတစဲး ဒုးအိၣ်ထီၣ် KNDO ဂဲၤသးကရၢဒီး ကညီတဖၣ်နၢ်ပၢၢ်ဘၣ်ဃးတၢ်ဒုးတၢ်ယၤဒီး တၢ်ကဟုကယာ်လီၤက့ၤသးဒ်အသ့ဖဲအကြၢးစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ လၢအဘၣ်ဃးဒီးတၢ်ပၢတၢ်ပြးတခီ တၢ်တသုးကျဲၤဟ့ၣ်တၢ်နၢ်ပၢၢ်နီတမံၤဘၣ်. အဃိသတးဒီး ဖဲကညီစုကဝဲၤတၢ်ပၢၢ်ဆၢတၢ်ဒုးစးထီၣ်ဒီး ကညီဖိတဖၣ် ဒုးန့ၢ်တၢ်လီၢ်တၢ်ကျဲတဖၣ်ဒီး ဃ့ဝဲလီၢ်ခၢၣ်သးခိၣ်နၢ်တဖၣ် ကဆှၢလီၤပဒိၣ်ပပှၢ်လၢ ကဟဲလီၤပၢတၢ် မ့တမ့ၢ် ကဟ့ၣ်ကူၣ်ဟ့ၣ်ဖးဒီးဟ့ၣ်တၢ်နဲၣ်လီၤလၢ ကဘၣ်မၤတၢ်ဒ်လဲၣ်ဒ်လဲၣ်န့ၣ်လီၤ. ဖဲန့ၣ်အခါ လီၢ်ခၢၣ်သးခိၣ်နၢ်တဖၣ် ဘၣ်တၢ်ကိးအီၤတံၢ်ဃာ်လၢအ့စ့ၣ်တနီၤ တၢ်ကျဲၤလီၤဆီလီၤတအိၣ်စဲဃဲၤတနီၤအဃိ ခိၣ်နၢ်တဖၣ်စံးဆၢက့ၤဒၣ်ဖဲ သုသ့ကွၢ်မၤပာ် ဒီးကညီဖိလၢအဒုးမၤန့ၢ်ခူဝ့ၢ်တၢ်လီၢ်တၢ်ကျဲတဖၣ် ဘၣ်ကွၢ်မၤပာ် ကွၢ်ပၢပာ်ဒ်အသ့အသိးန့ၣ်လီၤ. စးထီၣ်လၢကညီတၢ်ပၢၢ်ဆၢ တုၤတၢ်ဒုးစးထီၣ်တုၤလီၤလၢ ဂုၢ်က့ၤအခံလၢအ့စ့ၣ်န့ၣ် ခိၣ်နၢ်တဖၣ်ဟ့ၣ်တၢ်နဲၣ်လီၤ ဘၣ်ဃးတၢ်ပၢတၢ်ပြးတသ့နီတမံၤဘၣ်. ခိၣ်နၢ်လၢကီၢ်ရ့ၣ်ကီၢ်ခီတနီၤ ဒုၣ်ဒါဖီၣ်ဃာ်ဆိအီၤ ဒီးပှၤအိၣ်တ့ၢ်လၢတၢ်ဖီလာ်တဖၣ် ဘၣ်ကွၢ်ပၢဒၣ်တၢ်လီၢ်လၢအဒုးန့ၢ်ဝဲတဖၣ် နပၢနတၢ်လီၢ် ယပၢယတၢ်လီၢ် နပၢဒ်နနၢ်ပၢၢ် ယပၢဒ်ယနၢ်ပၢၢ် တၢ်တလဲၤဘၣ်ဘျီးဘၣ်ဒါ တၢ်လဲၤတဂၤတမံၤတကလုာ်န့ၣ်လီၤ. ကီၢ်သူလ့ၤပဒိၣ် ဘၣ်တၢ်ဒုးအိၣ်ထီၣ်အီၤ ဖဲတၢ်ဂုၤက့ၤလၢအ့စ့ၣ်အလီၢ်ခံ ကီၢ်သူလ့ၤဝ့ၢ်ခိၣ်လီၢ်ခၢၣ်သးန့ၣ် ဘၣ်တၢ်သုးအီၤဆူတီအူန့ၣ်လီၤ. ဖဲ 1949 နံၣ် လါယူၤ 14 သီန့ၣ် တၢ်ကိးကီၢ်သူလ့ၤတၢ်အိၣ်ဖှိၣ်ဖဲတီအူ လၢတၢ်ကဒုးအိၣ်ထီၣ်ကီၢ်သူလ့ၤပဒိၣ်အဂီၢ်န့ၣ်လီၤ. ဖဲန့ၣ်အခါ ကီၢ်ခိၣ်စီၤဘးအူကၠံ လဲၤထီၣ်တီအူတတုၤဒံးဘၣ် ဒီးအိၣ်ဒံးဒၣ်လၢကျဲတီလိၤန့ၣ်လီၤ. တၢ်အိၣ်ဖှိၣ်ဘၣ်တၢ်ကိးအီၤချ့ဒံးချ့ဒုး တအိၣ်ဒီးတၢ်ကွၢ်ထံဆိကမိၣ်တၢ်ရဲၣ်တၢ်ကျဲၤ ဘၣ်ဃးခၢၣ်စးထီၣ်တၢ်အိၣ်ဖှိၣ်အဂီၢ်ဘၣ်. တၢ်အိၣ်ဖှိၣ်ကဘၣ်တၢ်ကိးအီၤလၢတီအူဝ့ၢ်ဒီး ပှၤဟဲထီၣ်တၢ်အိၣ်ဖှိၣ်တဘျီန့ၣ် အအါကတၢၢ်မ့ၢ်ပှၤတီအူဖိ ပှၤချၢၣ်လွံၢ်ထူၣ် လဲၤထီၣ်စှၤဂၤ ဒီးဘၣ်ဆၢဘၣ်တီၢ်လၢ သရၣ်အူဖ့ၣ်ညိၣ် လၢဒူသထူၣ်ကီၢ်ရ့ၣ်တခီ လဲၤဟံးတၢ်စုကဝဲၤအဃိ သထူၣ်ခၢၣ်စးထီၣ်ဘၣ်တၢ်အိၣ်ဖှိၣ်တဂၤန့ၣ်လီၤ. တၢ်အိၣ်ဖှိၣ်အဂ့ၢ်မိၢ်ပှၢ်မ့ၢ် တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်ဒီး တၢ်ဃုထၢထီၣ်ပှၤ 12 ဂၤအမံၤဝံၤဒီး ပှၤ 12 ဂၤအံၤအကျါ တၢ်ဖီၣ်တၢ်ဖးလၢကိတိာ်ဃိးဂၤအဂီၢ်ဒီး ပှၤန့ၢ်တၢ်ဖးအအါကတၢၢ်မ့ၢ် အူလၢဖ့ၣ်လၢသထူၣ်တခီ ဘၣ်ဆၣ်တုၤတၢ်ကျဲၤလီၤကိတိာ်အလီၢ်န့ၣ် စီၤဘးအူကၠံဒ်အမ့ၢ်တ့ၢ် KNU ကရၢ ကရၢခိၣ်အသိး တၢ်ဟ့ၣ်အီၤလၢကိတိာ်ခိၣ်ကျၢၢ်အလီၢ်န့ၣ်လီၤ. ကီၢ်သူလ့ၤပဒိၣ်လၢအဘၣ်တၢ်ဃုထၢထီၣ်အီၤတဖၣ်န့ၣ်မ့ၢ်ဝဲ တၢ ကိတိာ်ခိၣ်ကျၢၢ် စီၤဘးအူကၠံလီၢ်ခၢၣ်သး, ခံ ထံဂုၤကီၢ်ဂၤကိတိာ် အူလၢဖ့ၣ် သထူၣ်, သၢ ထံလီၢ်ကီၢ်ပူၤကိတိာ် စီၤဖိမီၣ် ညောင်လေးပင်, လွံၢ် တၢ်ဒီတဒၢ ကီၢ်ကစၢ်ရွှေလင်း တီအူ, ယဲၢ် ကျိၣ်စ့ဝဲၤကျိၤ ကီၢ်ကစၢ်ထူရၤအူ တီအူ, ဃု သ့ၣ်ပှၢ်ဒီးစံာ်ပှဲၤ စီၤစ့ၣ်တ့ၣ် တီအူ, နွံ တၢ်ကူၣ်ဘၣ်ကူၣ်သ့ ပဒိၣ်ဘၣ်ထိ တီအူ, ဃိး တၢ်လဲၤတၢ်က့ၤဒီးဝံစိာ်တီဆှၢ Johnson တၢၣ်မ့ၣ် တီအူ, တိၢ်နီၣ် လၢခံတစဲး ကီၢ်ကစၢ်ရွှေလင်းဖီက့ၤ တီအူသုးက့ခိၣ်ဒီး သုးခိၣ်ကျၢၢ်မ့ၢ်မီၣ် ဖီၣ်ထီၣ်က့ၤတၢ်ဒီတဒၢဝဲၤကျိၤခိၣ်တၢ်မၤန့ၣ်လီၤ. လါယူၤ 14 သီအနံၤအံၤ မ့ၢ်မုၢ်တနံၤလၢတၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်န့ၣ် တၢ်ဘိးဘၣ်ပာ်ဖျါထီၣ်အီၤဒ်အမ့ၢ် တၢ်ဒုးအိၣ်ထီၣ်ကညီကီၢ် ကီၢ်သူလ့ၤဒီး တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်တၢ်ပၢတၢ်ပြးအနံၤန့ၣ်လီၤ. ဟါခီလီၤ 7 နၣ်ရံၣ်အဆၢကတီၢ် ကီၢ်သူလ့ၤတၢ်ရၤလီၤတၢ်ကစီၣ်လၢကလံၤကျါ ဘိးဘၣ်ပာ်ဖျါထီၣ်ဝဲလၢ ကညီတဖၣ်ဒုးအိၣ်ထီၣ်အထံသဘျ့ကီၢ်သဘျ့ ကီၢ်သူလ့ၤဒီးဒုးအိၣ်ထီၣ်အကီၢ်သူလ့ၤပဒိၣ်ကိတိာ်တဖု ဒီးဒုးအိၣ်ထီၣ်ကီၢ်သူလ့ၤတၢ်ပၢတၢ်ပြးန့ၣ်လီၤ. မုၢ်ဆ့ၣ်ထီၣ်တနံၤ ထံဂုၤကီၢ်ဂၤတၢ်ရၤလီၤတၢ်ကလုၢ်လၢကလံၤကျါသန့န့ၣ် BBC ကီၢ် India, ကီၢ် Pakistan, ကီၢ် Australia တဖၣ် ပာ်ဖျါထီၣ် တၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်တၢ်ပၢတၢ်ပြးဒီး ထံဂုၤကီၢ်ဂၤအတၢ်ပရၢပစၢၢ်တဖၣ် လၢကီၢ်တဘျုးဘ့ၣ်စ့ၢ်ကီး ပာ်ဖျါထီၣ်တၢ်ဂ့ၢ်အံၤအါမးစ့ၢ်ကီးန့ၣ်လီၤ. ဖဲ 1951 နံၣ် KGB အတၢ်အိၣ်ဖှိၣ်န့ၣ် အၢၣ်လီၤစံၣ်ညီၣ်ဝဲလၢ လါယူၤ 14 သီ မုၢ်တနံၤလၢတၢ်ဒုးအိၣ်ထီၣ်ကီၢ်သူလ့ၤပဒိၣ်န့ၣ် တၢ်ကပာ်ကဲအီၤဒ်ကီၢ်သူလ့ၤမုၢ်နံၤအသိးန့ၣ်လီၤ. မုၢ်ဆ့ၣ်ထီၣ်တနံၤ တၢ်ဘိးဘၣ်ပာ်ဖျါထီၣ်ဝဲဒၣ်လၢ ကီၢ်သူလ့ၤအသုးဖိသံၣ်ဖိ ပှၤစိာ်စုကဝဲၤတဖၣ် ခဲလၢာ်တၢ်ဒုးအိၣ်ထီၣ်အီၤလၢကီၢ်သူလ့ၤသုးမုၢ်ဒိၣ်ဒီး သုးခိၣ်ကျၢၢ်မ့ၢ်ဝဲ General မင်းမောင် န့ၣ်လီၤ. ဖဲတၢ်ဒုးအိၣ်ထီၣ် KNDO အခါ တၢ်နီၤလီၤသုးဟီၣ်ကဝီၤတဖၣ် ဒီးသုးဟီၣ်ကဝီၤတခါ ကမ့ၢ်က့ၤသုးက့တခါ, ဒီးမုၢ်ထီၣ်အံၤသုးက့အိၣ်ဝဲ ကရ့ၣ်နံၣ်သုးက့, တီအူသုးက့, ချၢၣ်လွံၢ်ထူၣ်သုးက့, သထုံသုးက့ဒီး မီၣ်လမၠဲၣ်သုးက့တဖၣ်န့ၣ်လီၤ. မ့မ့ၢ်ထံတၢ်စွ့တခီ တၢ်ဟ့ၣ်အီၤခွဲးလီၤဆီလၢ ကကွၢ်ပၢလီၤအသးဒၣ်ဝဲလၢ ကီၢ်သူလ့ၤပဒိၣ်အတၢ်ပၢတၢ်ပြးအဖီလာ်, ဒီးဒ်တၢ်နဲၣ်လီၤအသိး တၢ်ကိးထံတၢ်စွ့ခိၣ်နၢ်တဖၣ်အတၢ်အိၣ်ဖှိၣ်လၢညီၣ်ဒိ ဖဲ 1949 နံၣ် လါယူၤအလၢာ်ဃၣ်ဃၣ်လၢ တၢ်အိးထီၣ်ထံတၢ်စွ့သုးမုၢ်အဂီၢ်, ဒီးတၢ်အိၣ်ဖှိၣ်တဘျီန့ၣ် ဃုထၢထီၣ်ထံတၢ်စွ့သုးခိၣ်သုးနၢ်တဖၣ်ဒ်လာ်အံၤအသိးန့ၣ်လီၤ. တၢ, သုးက့တၢညီၣ်ဒိ ပၣ်တနီၣ်ဒီး တနူဖၠူၣ် သုးက့ခိၣ် သုးခိၣ်ဒိၣ်ကၠီၣ်မၠးသး, ခံ, သုးက့ခံ ပသံၣ်မၠီမၠး သုးက့ခိၣ် သုးခိၣ်ဒိၣ်ဘိၣ်ပူၣ်, သၢ, သုးက့သၢ ဟးသးဝဒံဒီးမုၢ်အူဘ့ၣ်ကလံၤထံး သုးက့ခိၣ် သုးခိၣ်ဒိၣ်သ့အီၤ, လွံၢ်, သုးက့လွံၢ် ဟီကတးဒီးသးယၤဝဒံ သုးက့ခိၣ် သုးခိၣ်ဒိၣ်ဘါသီတဖၣ်န့ၣ်လီၤ. လၢထံတၢ်စွ့ဒီဘ့ၣ်အဂီၢ် တၢ်ဃုထၢထီၣ်သုးခိၣ်စဲခ့ၣ်လၢသုးခိၣ်ကျၢၢ်န့ၣ်လီၤ. တိၢ်နီၣ်, တၢ, ဖဲ 1949 နံၣ် ကလၢၢ်တၢ်ဒုးအိၣ်ထီၣ်သုးက့ယဲၢ်ဖၣ်ပူၣ်ကီၢ် သုးက့ခိၣ် အီစ့ၣ် ထိၣ်မဲပၢ်, ခံ, ဖဲ 1951 နံၣ် တၢ်ဒုးအိၣ်ထီၣ်သုးက့ဃု ရိမးသုးက့ခိၣ် စံဖျ့, သၢ, ဖဲ 1952 နံၣ်န့ၣ် တၢ်ဒုးအိၣ်ထီၣ်သုးက့နွံ ထံတၢ်စွ့တၢ်ခၢၣ်သး သုးက့ခိၣ် မျိုးချစ် ကိးမၤညိၣ်န့ၣ်လီၤ. ကီၢ်သူလ့ၤပဒိၣ်ဘၣ်တၢ်ဒုးအိၣ်ထီၣ်အီၤ ဒီးတၢ်ပၢတၢ်ပြးတခီ တၢ်နဲၣ်လီၤလီၤတံၢ်တအိၣ်စ့ၢ်ကီးဘၣ်အဃိ ကီၢ်ရ့ၣ်ကီၢ်ဆၣ်ခိၣ်နၢ်တဖၣ် ကွၢ်မၤဒၣ်ဒ်အသ့အသိးန့ၣ်လီၤ. လၢတၢ်ဒုးအိၣ်ထီၣ်ကီၢ်သူလ့ၤပဒိၣ် ကီၢ်သူလ့ၤတၢ်ပၢတၢ်ပြး ဒီးကီၢ်သူလ့ၤသုးမုၢ်ဒိၣ်အပူၤန့ၣ် တၢ်တကွၢ်ဆိကမိၣ်ဘၣ်ဃး တၢ်အၢၣ်လီၤလၢအအိၣ်ပာ်လၢ ကညီဒီးမိၢ်ခိၣ်နၢ်တဖၣ်အဘၢၣ်စၢၤလၢညါဘၣ်. ကရ့ၣ်နံၣ်ဒီးပအိၣ်တဖၣ်န့ၣ် တၢ်ပာ်ကဲဒၣ်လၢအမ့ၢ်ကညီအဃိ တၢ်တကွၢ်ဆိကမိၣ်လီၤဆီလၢအဝဲသ့ၣ်တဖၣ်အဂီၢ်ဘၣ်. မ့ၢ်လၢတၢ်အံၤအဃိ အဝဲသ့ၣ်တဖၣ်ဘၣ်အိၣ်ဒၣ်လၢ ကီၢ်သူလ့ၤတၢ်ပၢဖီလာ်ခဲလၢာ်န့ၣ်လီၤ. လၢပှၤမိၢ်ဖိတဖၣ်အဂီၢ် န့ၢ်ဘၣ်ဒၣ်အခွဲးလၢကဒုးအိၣ်ထီၣ်သုးရ့ၣ်ခံရ့ၣ် မိၢ်သုးလၢသထုံကီၢ်တဖၣ် တၢ်ပာ်အီၤသုးရ့ၣ်တရ့ၣ်လၢသထုံသုးက့အဖီလာ်, ဒီးမိၢ်သုးလၢမီၣ်လမၠဲၣ်တဖၣ် တၢ်ပာ်အီၤသုးတရ့ၣ်လၢမီၣ်လမၠဲၣ်သုးက့အဖီလာ်န့ၣ်လီၤ. တၢ်ဒုးအိၣ်ထီၣ်ကီၢ်သူလ့ၤသုးတၢ်ပၢ KMA ကီၢ်သူလ့ၤပဒိၣ်လၢအဘၣ်တၢ်ဃုထၢထီၣ်အီၤဖဲ 1949 နံၣ် လါယူၤ 14 သီန့ၣ် မၤဘၣ်တၢ်ထဲ 3 လါဧိၤဒီး ဖဲ 1949 နံၣ် လါစဲးပထ့ဘၢၣ် 20 သီန့ၣ် တၢ်မၤအီၤဒ်တၢ်ဒုးအိၣ်ထီၣ်ကီၢ်သူလ့ၤသုးတၢ်ပၢကိးဝဲလၢ CASK ဒ် CASP ဖဲအဲကလံးဟဲနုာ်ဒီး ဒုးန့ၢ်သီက့ၤကီၢ်ပယီၤအခါန့ၣ်လီၤ. တၢ်ဂ့ၢ်တၢ်ကျိၤလၢတၢ်ဟ့ၣ်ထီၣ်တခီ မ့ၢ်တၢ်ပၢၢ်ဆၢတၢ်ဒုးအဆၢကတီၢ် ပတၢ်ဒုးတနၢၤတၢ်ဒံးဘၣ်ဒီး ပပာ်လီၤတၢ်ပၢတၢ်ပြးဒ်ထံကီၢ်ဂၢၢ်ကျၢၤအသိးတသ့ဘၣ်. အဃိပဘၣ်ဟ့ၣ်တၢ်ဆိကမိၣ်လၢသုး ဒုးအိၣ်ထီၣ်သုးတၢ်ပၢလၢအကဟ့ၣ်ပှၤတၢ်မၤနၢၤချ့ချ့အဂီၢ်န့ၣ်လီၤ. ကီၢ်သူလ့ၤသုးတၢ်ပၢန့ၣ် တၢ်ဆိကမိၣ်အိၣ်လၢသုးအစုပူၤခဲလၢာ် ဒီးပှၤမၤတၢ်ဖိလၢသုးမ့ၢ်ဂ့ၤ, တၢ်ပၢတၢ်ပြးမ့ၢ်ဂ့ၤခဲလၢာ်, တၢ်ဟ့ၣ်သုးအလီၢ်အလၤတဖၣ်ခဲလၢာ်, တၢ်ပၢတၢ်ပြးအိၣ်ဝဲလၢသုးအတၢ်တီခိၣ်ရိၣ်မဲအဖီလာ်ခဲလၢာ်ဒ်အဖျါလၢတၢ်ဂီၤဒိအဖီလာ်တဖၣ်အံၤအသိးန့ၣ်လီၤ.